Hello, hello, hello. ယပှၤကလုာ်ပှၤကညီ လၢတၢ်အဲၣ်အီၤခဲလၢာ်သ့ၣ်သုဧၢ, တၢ်ထံတၢ်တီ ယွၤယကစၢ်ကအိၣ်ဒီးသု တဂၤဒီးသုဟံၣ်ဖိဃီဖိစၢၤစၢၤန့ၣ် မ့ၢ်ယတၢ်ဆၢဂ့ၤအီၤသုလီၤ. တဂီၤညါအံၤ ဖုကစၢၢ်ဟဲကဒါဒီးသီတဘျီကဒီးနၤနီၤ. ဖုကစၢၢ်တဂၤအံၤ မ့ၢ်ဟဲန့ၣ် အိၣ်ဘၣ်တဲအီၤပှၤဂ့ၤနၤ. အဃိန့ၣ် ခဲအံၤန့ၣ် သးအိၣ်တဲ အီၣ်ပှၤဂ့ၢ်တဘျုးခါနီၤ, ပှၤလၢမ့ၢ်ဘၣ်န့ၢ်အတီၤတကျးကျးဒီး ဝံသးစူၤ အဝဲ သးထီၣ်လိာ်သးတဂ့ၤယ့ၢ်သၢ, တၢ်သုမၤယါန့ၣ်ဒီး ပတဲယါန့ၣ်လီၤ. သနာ်က့န့ၣ် နံၣ်သီလါသီဟဲတုၤအိၣ်ပှၤန့ၣ် ပကဘၣ်သူၣ်ထီၣ်သကိးတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. တဲဒ်လဲၣ်ဒ်လဲၣ်နာ်က့န့ၣ် ဘၣ်သူၣ်ထီၣ်သကိးတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. ပလဲၤကပာ်စၢၢ်ကပာ်လိာ်သးတသ့ဘၣ်. ပကဘၣ်မၤသကိး, ပကဘၣ်လဲၤသကိး. သနာ်က့န့ၣ် မိၢ်ပၢ်ဖံဖုလၢပျၢၤန့ၣ် တတဲဘၣ်လၢပဘၣ်လဲၤသကိးဖံးသကိးမၤသကိး. တဲပှၤထံဂီၤလၢကညီမိၢ်ဖိန့ၣ် ကဒိၣ်စိလၢယွၤဒိၣ်, ဝံၤဒီး ကညီမိၢ်ဖိန့ၣ် ကမၤန့ၢ်က့ၤအထံကီၢ် ကီၢ်သဘျ့န့ၣ် ပှၤစှၤဒ်စှၤဂၤ န့ၣ် အဃိန့ၣ် ပှၤတအါဘၣ်မး ခီမီ, ပတဲလၢပှၤကညီဖိန့ၣ် ဘၣ်ပာ်ဖှိၣ်ထီၣ်သးဃူဃူဖိးဖိးမး, မၤန့ၢ်က့ၤထံသဘျ့ကီၢ်သဘျ့, အိၣ်က့ၤဒီးခွဲးယာ် အဃိန့ၣ် တတဲဝဲဒီးနၤ အဃိန့ၣ် တၢ်အံၤတၢ်ကီယံၤ, တၢ်လၢ တၢ်ထံတၢ်တီ တၢ်လုၢ်တၢ်ကတိၤတခါအံၤန့ၣ် တလၢထီၣ်ပှဲၤထီၣ်ဘၣ်ဒုး အိၣ်ဝဲတသ့ဘၣ်, ဘၣ်လၢထီၣ်ပှဲၤထီၣ်, သနာ်က့ပကလဲၤသကိး လၢတၢ်အဲၣ်တၢ်ကွံ လၢတၢ်ဃူတၢ်ဖိး ပကဂုာ်ကျဲးစၢးထိၣ်ဃူထိၣ်ဖိးလီၤသကိးပသး, ဒီးပကလဲၤသကိး ကနူၤကဆ့ ဘျံးအီထံၣ်ဘျံးအီထီ ဒ်သိးပှၤမူသ့ၣ်န့ၣ် ယီၢ်ကျဲပူၤဘၣ်ဘျီဘျီတဘၣ်ဘျီဘျီ, ပကလဲၤပာ်စၢၤယါန့ၣ်နီၤ, တုၤလၢမုၢ်နံၤခံကတၢၢ်ဘျီဒီး တၢ်မ့ၢ်ဘၣ်ဂ့ၢ်ဘၣ်ဝီအံၤဒုးဒီး ပဆိကမိၣ်လၢ ခဲလၢာ်ခဲဆ့ဒုးပ ကအိၣ်ဒီး ပတၢ်န့ၢ်သါကညီၤဒီလီၤအသးနီၤ လၢအမ့ၢ် ပကီၢ်တၢ်စံးပာ်လၢ ကီၢ်သူလ့ၤ ကီၢ်သူလ့ၤကီၢ်လါ လၢဘၣ်တၢ်ဒုးအိၣ်ထီၣ်အီၤ လၢ 1949 လါမတၤလဲၣ်နၤ တကွၢ်လီၤပူၤဝဲတနီၣ်လဲၣ်နၤ, အဃိန့ၣ် ဒီး တၢ်သ့ၣ်တဖၣ်န့ၣ် ပကဘၣ်မၤသီထီၣ်က့ၤ, ပဟးဖျိးလံနီၤ ပဟးဖျိးလံအဃိန့ၣ်ဒီး ပကဘၣ်က့ၤကဒါက့ၤပလီၢ်ခံ, ပကဘၣ်က့ၤထၢထီၣ်ကဒါက့ၤကျဲလၢအခီၣ်ထံး, ဒီးပကဘၣ်စးထီၣ်လဲၤကဒါက့ၤအသီတဝီ, ထဲန့ၣ်ဝံၤဒီးပလဲၤတၢ်ကဘၣ်လီၤနီၤ, အဃိန့ၣ် ပှၤသးပှၢ်မၤပာ်ဝဲလၢထါအိၣ်လီၤ. ပဒ့ဟးဖျိးပဒ့လဲၤ ပဝီၤထီၣ်ဘၣ်ထဲတၢ်ခဲ, အဃိန့ၣ်တၢ်တခါန့ၣ်, အဃိန့ၣ်ခဲပလဲၤတသ့လၢၤဘၣ် ပကဘၣ်ဃၣ်ကဒါက့ၤပလီၢ်ခံဒီး ပကဘၣ်က့ၤဃုကဒါက့ၤကျဲခီၣ်ထံး, ဃုကဒါကျဲခီၣ်ထံးမ့ၢ်ဝံၤဘျီဒီး ပကစးထီၣ်လဲၤ, ပကလဲၤက့ၤ နာ်က့ပစးထီၣ်လံမ့ၢ်နီၤ ခီပညီန့ၣ်, ပဃုကဒါက့ၤကျဲခီၣ်ထံးဒီး ပစးထီၣ်လဲၤအီၤလံ, န့ၣ်တ့ၢ်လံတနံၣ်ဘျဲၣ်လံ ဒီး တၢ်ဖံးတၢ်မၤဒီးတၢ်လဲၤထီၣ်လဲၤထီအိၣ်စ့ၢ်ကီးနီၤ, တၢ်စုဖံးခီၣ်ဖီၣ်မ့ၢ်တဘၣ်ဂီၢ်ဘၣ်ဆၣ်သနာ်က့ ပတၢ်မၤန့ၣ်လဲၤလီၤမ့ၢ်နီၤ, အဃိန့ၣ်ယအဲၣ်ဒိးတဲ တၢ်ဒ်လီၤ, အဃိန့ၣ် ယကဂံၢ်ထီၣ်န့ၢ်က့ၤသုတၢ်အခီၣ်ထံး, ဘၣ်မနုၤလၢတၢ်တဃူတဖိးဘၣ်အံၤန့ၣ် ဘၣ်ဟဲကဲထီၣ်သးလၢပဝဲပှၤကညီဖိကျါလဲၣ်. ဒ်သိးယတဲမုၢ်ကၢၢ်လီၤ နထံၣ်ဧါ, တၢ်ထံတၢ်တီဒီး ထူဒိၣ်ယွၤဒိၣ်သ့ၣ်တဖၣ်န့ၣ် တဲပှၤလၢ ပှၤကညီဖိကဘၣ်ဃူဘၣ်ဖိးမး ကမၤန့ၢ်က့ၤအထံကီၢ်သဘျ့န့ၣ် အဝဲ တတဲပှၤဒ်န့ၣ်ဘၣ်. ခီဖျိလၢတတဲပှၤဒ်န့ၣ်ဘၣ်အဃိန့ၣ် ပှၤကညီန့ၣ် ကဘၣ်လီၤမုၢ်ပြံပြါ ဘၣ်လီၤမုၢ်လီၤဖး ထဲန့ၣ်မး ပကစၢ်ယွၤန့ၣ် အလၤကပီၤကအိၣ်ဖျါထီၣ်က့ၤဝဲန့ၣ် အဝဲတတဲပာ်ဝဲလၢ ကညီမိၢ်ဖိဒိၣ်စိဒိၣ်စိလၢယွၤဒိၣ်အဃိနီၤ, ဒ်တၢ်ဂ့ၢ်ဝဲန့ၣ်အသိးန့ၣ် ပတၢ်ဟဲလီၤစၢၤလီၤသွဲၣ်နီၤ, ပတၢ်ဟဲလီၤစၢၤလီၤသွဲၣ်န့ၣ် ပဝဲရဲၣ်ပတၢ်ဟဲလီၤစၢၤလီၤသွဲၣ်ဝဲဒၣ်လၢ အဝဲဒၣ် ဖုတကဲး ဖုမီၤတီၢ် ဖုဆဃ့ၣ်ချိၣ် ဖုထီၣ်မဲပၢ်သ့ၣ်တဖၣ် ပတၢ်ဟဲလီၤစၢၤလီၤသွဲၣ်န့ၣ်နီၤ, ဖုတကူၣ်, ဖုတကဲး, ဖုမီၤတီၢ်, ဖုဆဃ့ၣ်ချိၣ်, ဖုထီၣ်မဲပၢ်, ဖုတကူၣ်, ပတၢ်ဟဲလီၤစၢၤလီၤသွဲၣ်န့ၣ် လၢဖျိအီၤဒုးယ တိၢ်နီၣ်တဘၣ်ဘၣ်နီၤ, လၢဖျိန့ၣ် တၢ်ဟဲလီၤစၢၤလီၤသွဲၣ်အိၣ်စ့ၢ်ကီးလီၤ. အဃိန့ၣ် ပတၢ်ဟဲလီၤစၢၤလီၤသွဲၣ်န့ၣ် ပဝဲဒၣ်ပတၢ်ဟဲလီၤစၢၤလီၤသွဲၣ်လၢ တၢ်လီၤမုၢ်လီၤဖး လၢမုၢ်ကီၢ်ခီၣ်ထံးန့ၣ် ပဟဲလီၤစၢၤလီၤသွဲၣ်လၢတၢ်လီၤမုၢ်လီၤဖးန့ၣ် ပဝဲပှၤကညီန့ၣ် အဒီပုၢ်ဝဲၢ်ဝဲဒၣ် နွံဒူၣ်, နွံဂၤ, နွံဂၤန့ၣ် တုၤလၢဟဲခီလီၤဝဲဒၣ်လၢကီၢ်ပယီၤပူၤန့ၣ် အဝဲဒၣ်ထံတၢၢ်ခီန့ၣ် ထံတၢၢ်တဖျၢၣ်န့ၣ် ကိးတဲဖးဝဲနွံက့, ကိးတဲဖးဝဲနွံက့န့ၣ် နီၤလီၤသးဂၤက့ဂၤက့ဂၤက့, တၢ်တရၢန့ၣ် ယတန့ၢ်ခဲလၢာ်ဘၣ်နၤနီၤ, အဃိန့ၣ် ယတန့ၢ်ခဲလၢာ်ဘၣ်ဒီး ယတလေးစားယဲဘၣ်လၢညါန့ၣ်, ယလံာ်လဲၢ်တၢ် အိၣ်တီၢ်လၢယထံယကီၢ်ဒီး လၢခံန့ၣ် ပှၤဟးပာ်ခူသူၣ်န့ၢ်ယၤလၢန့ၣ်လၢအံၤဒီး ကဲထီၣ်က့ၤလၢပအိၣ်ဆၣ် လီၤဒီးနမၤဂ့ၤတဘၣ် သူဂ့ၤတသ့လၢၤဘၣ်အဃိန့ၣ် ကဲထီၣ်က့ၤတၢ်ဟးဂူာ်ဟးဂီၤယၤန့ၣ် ဒီးယတိၢ်နီၣ်တန့ၢ်လၢၤယဲဘၣ်. အဃိန့ၣ် ပှၤနွံဒူၣ် အတၢ်ဟဲလီၤစၢၤလီၤသွဲၣ်န့ၣ် အဝဲဒၣ် တမ့ၢ်လၢဟဲလီၤစၢၤလီၤသွဲၣ်လၢဃူဖိးထီၣ်ဖိးလိာ်သးတမ့ၢ်ဘၣ်. အဲန့ၣ်ထုးပြါလိာ်သး, ထုးပြါလိာ်သးဘျီန့ၣ်ဒီး လၢတဒူၣ်တပူၤ တဒူၣ်တပူၤ တဒူၣ်တပူၤအဃိန့ၣ် အိၣ်ဒီးအထါအိၣ်တဖျၢၣ်န့ၣ် မၤပာ်ဝဲနီၤ. မ့ၢ်ယဘိကနီၣ်တနီၣ်နီၤ ထံတၢၢ်ခီ နွံခီဘၣ်က့ၤ အိၣ်တခါနၤ မၤဝဲလၢထါန့ၣ် ဖဲဘၣ်န့ၣ် ပှၤကညီဖိန့ၣ် ကမၤနၢၤက့ၤဒုၣ်ဒါန့ၣ်ဆၢကတီၢ်ဖဲန့ၣ်လီၤ. အဃိန့ၣ် ခဲအံၤန့ၣ် ပပှၤကညီဖိအံၤန့ၣ် ပကွၢ်က့ၤပှၤကညီဖိ ကူစှီၤဘှဲ ပကူ မ်နဲၣ်ပှၤမတၤ တဘျုးမ့ၢ်နီၤ ကိးတဘၣ်ဘၣ်. အဃိန့ၣ် တၢ်ပာ်ဃူပာ်ဖိးထီၣ်လိာ်သးဒုး အိၣ်ဒုးဖးအိၣ်ညါ သနာ်က့န့ၣ် တအိၣ်လီၤတံၢ်ဒံးဘၣ်အဃိန့ၣ် ခဲအံၤန့ၣ် ဘၣ်ဃးလၢ ဖုစဃ့ၣ်ချိၣ်အဖိလံၤ, ယဆိကမိၣ်ဖုစဃ့ၣ်ချိၣ်အဖိလံၤန့ၣ် ကမ့ၢ်ပဝဲဒၣ် ပှၤကညီစှီၤတဒူၣ်အံၤလီၤနီၤ. ပှၤကညီစှီၤတဒူၣ်အံၤဒုး ဖုစဃ့ၣ်ချိၣ်န့ၣ် ပှၤတဲယဝၤလၢအဂ့ၢ်အကျိၤဒ်လဲၣ်န့ၣ် အဝဲ လဲၤဖီၣ်န့ၢ်ချိၣ် လဲၤထၢန့ၢ်ချိၣ်န့ၣ် ဃ့ၢ်ထီၣ်ဝဲဒီး အဝဲဒၣ် ဘဲဆံသၣ်, တၢ်လၢဘဲဆံသၣ်န့ၣ် နချီထံဂီၤအူလၢ်ဝဲလီၤန့ၣ်, အဃိန့ၣ် အတၢ်ထံ တထီၣ်ဝးနီတဘျီဒီး အဃိန့ၣ် ခိးဝဲလၢအချိၣ်န့ၣ် ခိးဝဲလၢအချိၣ်န့ၣ် အထံထီၣ်ဝးဒီး အဃိန့ၣ် ထံထီၣ်ဝးမးဒီး ကစီၤလီၤဝဲဒီး ကအီၣ်က့ၤမ့ၤအီၣ်က့ၤထံလီၤဒီးကလဲၤတၢ် ကန့ၣ်ဒီး အဃိန့ၣ် အခဲအံၤန့ၣ် လီၤဂာ်သးကၢ်သိးဒီး ပဝဲဒၣ်န့ၣ် ပမ့ၢ်ဖုစဃ့ၣ်ချိၣ်အစၢၤသွဲၣ် လီၤဂာ်ဒ်န့ၣ်, အဃိန့ၣ် အဝဲဒုးယကတဲဒၣ်ဝဲဒုး ကဘၣ်ဘျးတၢ်ဖးထီညါနီၤ. အဃိန့ၣ် လီၤဂာ်ဒ်သိးဒီး ပဝဲရဲၣ်ပကဲဖုစဃ့ၣ်ချိၣ်အစၢၤသွဲၣ်အဃိန့ၣ် ဒီးပခိးဒီးချိၣ်န့ၣ် အသွံၣ်ကကၠီဝံၤလီၤ ကထီၣ်ဝါလီၤ. ဒီးဘဲဆံသၣ်နချီအထံထီၣ်ဝါန့ၢ်ဝဲလဲၣ် အထံလီၤသ့န့ၣ် တထီၣ်ဝါဒီးသး. အဃိန့ၣ် အခဲကနံၣ်အံၤ ယနၢ်ဟူလၢတၢ်ကစီၣ်ပူၤ, ယနၢ်ဟူလၢပှၤငဲၤငါလိာ်သး, တဲဝဲဒၣ်ပကဒုးအိၣ်ထီၣ် ပကကျဲၤကတီၤပာ်ကီၢ်သူလ့ၤလၢပကဒုးအိၣ်ထီၣ်, ပကတဲာ်ကတီၤဃာ်, ယနၢ်ဟူလၢညါတဘျီဒီးခဲတဘျီ, လၢခိၣ်တိၤတဘျီန့ၣ် တၢ်ဝဲန့ၣ် ပကတီၤပာ်တဝံၤလံလါဝဲန့ၣ် ပကထုးထီၣ်တၢ်ဝဲန့ၣ် ငဲၤငါဝဲ, တဲအါတၢ်တဲစှၤတၢ်နီၤ, ပကထုးဖျါထီၣ်ကီၢ်သူလ့ၤ လၢသးနါပှၢ်လိၤန့ၣ်, ကီၢ်သူလ့ၤသုးမုၢ်ဒိၣ်န့ၣ် အဝဲန့ၣ် ပှၤတးထီၣ်သ့, ပှၤလၢအသးအိၣ်မၤကီၢ်သူလ့ၤန့ၣ် တးထီၣ်သ့ခဲလၢာ်လီၤ. ယထံၣ်ဘၣ်ဖဲန့ၣ်တဘျီနီၤ, တုၤက့ၤလၢခံန့ၣ် ပဝဲပဖီထီၣ်ဝဲကီၢ်သူလ့ၤအမံၤ, ကီၢ်သူလ့ၤသုးမုၢ်ဒိၣ်ဝံၤန့ၣ်, ထံၣ်ဘၣ်လၢပှၤထုးထီၣ်ဖဲပညါတဘျီ, ယထံၣ်လၢ DKBA န့ၣ် တးထီၣ် ပှၤတးထီၣ်အိၣ်တဒူၣ်ခံဒူၣ်လီၤဂာ်ဘၣ်ယၤ, KNU, KNLA ဒီး KNDO ဒီး DKBA န့ၣ်, DKBA အကျိုးပြုမး, တးထီၣ်ဝဲဘၣ်န့ၣ် ကီၢ်သူလ့ၤ, ယကွၢ်ဃီၤတဘျီ, ဆိခံ ကီၢ်သူလ့ၤ BGF ကီၢ်သူလ့ၤ ဖဆပလ ကအိၣ်ထီၣ်န့ၣ် ယထံၣ်ကၠိလံ ယဲန့ၣ်, ယထံၣ်ကၠိတၢ်ဃီတၢ်တခါန့ၣ်, တၢ်ကမၤသးဝဲန့ၣ်ဒုး ဖုကစၢၢ်ထံၣ်လံတက့ၢ်လီၤ, ကအိၣ်ထီၣ်, အဃိန့ၣ် အခီပညီန့ၣ် ဒီးပချိၣ် ဝဲကၠီဒုတကၠီန့ၣ်ဒီး လၢနဂီၢ်ဖုထီၣ်မဲပၢ်ဟီၣ်ခိၣ်, ဖုဃ့ၢ်ကျိၣ်တကဲလၢၤ ဖုထီၣ်မဲပၢ်ဒ်လံ, အဃိန့ၣ် ဝဲပတၢ်န့ၣ်လဲၤသးဒ်န့ၣ်, ပတၢ်အံၤန့ၣ် အိၣ်ဝဲဒၣ်ဖုဃ့ၢ်ကျိၣ်အဖိလံၤတဒူၣ်, ဖုထီၣ်မဲပၢ်အဖိလံၤတဒူၣ်, ဖုထီၣ်မဲပၢ်အဖိလံၤဒုးချ့လီၤ, ဖုထီၣ်မဲပၢ်ဧၢ, ဖုထီၣ်မဲပၢ်တၢ်လၢပှၤကိးဖုထီၣ်မဲပၢ်န့ၣ် ထီၣ်တံၢ်တဒုန့ၣ် ဒူအတဒူအန့ၣ် ပှၤမၤဘူးတဘူၣ်ဘၣ်, တံၢ်သွံလၢဃီသူဃီဂီၤန့ၣ် နွံကထၢဝဲ, ဖုထီၣ်မဲပၢ်တဘျံးဆဲးတဘီန့ၣ် ကွၢ်ဝဲလၢဆၢဆၢကတီၢ်နၣ်ရံၣ်, ပှၤတဲယဝၤန့ၣ်, ဖုထီၣ်မဲပၢ်တဘျံးဆဲးတဘီန့ၣ် နွံကထၢ ဃီသူဃီဂီၤဖူန့ၣ် ပြါခါပာ်န့ၣ် လီၤမၢ်ပျံၤန့ၣ် အိၣ်တီၢ်မဲတခီလဲၣ်, အိၣ်တီၢ်ဝဲမဲတခီန့ၣ် ပှၤတဲယဝၤလီၤနီၤ နာ်က့တၢ်ပှၤတဲမုာ်နၢ်တၢ်ဒုးပသ့ၣ်ညါယမး, အိၣ်တီၢ်မဲတခီ သနာ်က့န့ၣ် ပဘၣ်မၤလိန့ၢ်ဒၣ်ကယီကယီ, ဖုထီၣ်မဲပၢ် န့ၣ်ဒီးထီၣ်မဲတခီန့ၣ် အဝဲတ့ထီၣ်ဝဲဒၣ်လၢသံၣ်ထီၣ်မဲနၤ, သံၣ်ထီၣ်မဲလီၤခွံထီၣ်ဝဲ, ခွံထီၣ်ခိၣ်သၣ်ဃံဘျီ, ညါဘီၣ်လီၤဘီၣ်ပဲာ်လဲၣ်, အဃိန့ၣ် ဖုထီၣ်မဲဘၣ်န့ၣ်ကနၣ်, အဃိန့ၣ် နာ်က့လီၤစၢၤအီၤဒုး နလီၤစၢၤအီၤဒုး အဘျုးဒိၣ်ဘၣ် ဖုထီၣ်မဲပၢ်န့ၣ် ပှၤတဲကိၤယဝၤ, အမါန့ၣ် ဘီၣ်န့ၢ်ဖဲအမဲတဘ့ၣ်တဘ့ၣ်န့ၣ် ပှဲၤနၤတိၢ်ဘုတဖျၢၣ်, အဃိန့ၣ် မ့ၢ်တၢ်စှၤဘၣ်. အခဲအံၤဒီး ပနၢ်ဟူဘၣ်ဒီး, နၢ်ဟူဘၣ်ဒီး ပကတီၤထီၣ်ကီၢ်သူလ့ၤပဒိၣ်လံ, ပကဒုးအိၣ်ထီၣ်လီၤ ပကဆီလီၤလီၤ နဒါမ့ၢ်တဂၤဒီး လီၤချ့ဒီးသး ဆီလီၤဒီးလံ. အဝဲကၠီၣ်တီနံၤနၤရၢကိးပာ်သူထီၣ်လီၤလံနၤ, ပာ်ဒ့ၣ်ပာ်ကမၣ်လၢပသုးခိၣ်ကျၢၢ်နၢၤဒါ, အဃိန့ၣ်လီၤနံၤနၤနီၤ ပသ့ၣ်ညါတခီလၢသုက့ညါလိာ်သးလၢ သုဝဲဒၣ်သုမ့ၢ်ကီၢ်သူလ့ၤပဒိၣ်သုက့ညါလိာ်သးတဘူၣ်ဘၣ်န့ၣ် ပသ့ၣ်ညါတကဲလၢၤဘၣ်. အဃိန့ၣ် ပှၤအိၣ်တဂၤတဲဝဲဒ်လဲၣ်, ပဘျါဆါမ့ၢ်တသ့ဘၣ်န့ၣ်လၢာ်ဝါ, ပပိာ်တၢ်မ့ၢ်တသ့ဘၣ်န့ၣ်လၢာ်သွါ, ပဒ့ဟးဖျိးပဒ့လဲၣ်န့ၣ် ပဝီၤထီၣ်ဘၣ်တၢ်အခဲလီၤ တဲဝဲ. ပှၤတဂၤတဲဒၣ်ဝံၤဘျီ, ဘၣ်ဒီးတဲဝံၤသးပ့ၤနီၣ်ဆူဘၣ်န့ၣ်, သးပ့ၤနီၣ်ဝဲဘျီ, အတၢ်န့ၣ်လွဲၢ်တထံၣ်န့ၣ်, ဟးဝီၤထီၣ်တလံဒီး, တဲဝဲဝံၤလဲၤဝီၤထီၣ်တထံၣ်, ယထံၣ်ဒီးအမါခံဂၤန့ၣ် လဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်, အဝဲဒၣ် တၢ်စုနၢသၢဘိဒီးလၢသုးက့ယဲၢ်န့ၣ် သဝီဟ့ၣ်လီၤဝဲဒီး တၢ်လီၢ်တၢ်ကျဲဒီးအဝဲကဒုးနသး, တၢ်ဝဲန့ၣ် ကွၢ်လိန့ၢ်ဖဲ ပံၤဆ့ၣ်ကၠိၤန့ၣ် ပံၤဆ့ၣ်ကၠိၤတၢ်နတဒုးဘၣ်ဒၣ်ဒံး, အဃိန့ၣ် ကွၢ်လိန့ၣ် ကွၢ်ဒုးဘၣ်ပံၤဆ့ၣ်လၢဖုကစၢၢ်အံၤ, နဘၣ်က့ၤဒုးဂ့ၤ တၢ်တခါအံၤ တၢ်ကူၣ်ရၢအံၤ အခဲအံၤန့ၣ် NLD န့ၣ် ကဲထီၣ် NUG, NUG န့ၣ် ဘိနကါမၤသီၣ်ထီၣ်သလၢ ကမၤန့ၢ်က့ၤ ပမၤဒေသ ပမၤနယ်မြေ ပမၤဒေသ ပမၤပြည်နယ်န့ၣ် NUG တဘၣ်သးနီတစဲးဘၣ် သုထံၣ်ဧါ. အဃိန့ၣ် ယအဲၣ်ဒိးတဲယၤလီၤ. အဃိန့ၣ် ပဟးဖျိးက့ၤကဒါက့ၤလီၢ်ခံ, ဃုက့ၤကျဲ, အအံၤပဒ့ဟးဖျိး ပဒ့လဲၤ ပဝီၤထီၣ်ဘၣ်သ့တၢ်ကဲ, တကးဒံးဘၣ်အံၤ တဂုာ်ခံဘၣ် တဃုကျဲဘၣ်. လဲၤလီၤဒီးလၢသုးက့လွံၢ်, ရဲၣ်လီၤကျဲၤလီၤနဲၣ်လီၤ. KTLA သုးက့လွံၢ် ကဘၣ်မၤဝဲလၢပျိး, သၢလါန့ၣ်လၢအပျိးလီၤ. မ့ၢ်ပျိးဘျီန့ၣ် ဟဲက့ၤထီၣ်မၤသုးက့ဃု. ယတဲသုလံ ကစၢ်ယွၤထံၣ်သုတၢ်ပျဲၤလီၤ. သုမၤပျိးဧါ သုသးသၢလါပှဲၤလါထီၣ်ပၠးတသီလံခဲအံၤ သုမၤတန့ၢ်ဘၣ်. တၢ်ကရၢကရိတဖုလၢ ကမျၢၢ်အိၣ်လၢအလီၢ်ခံန့ၣ် သုမၤတန့ၢ်ဘၣ်. သုဝဲဒၣ်န့ၣ် ကမျၢၢ်တအိၣ်ဒီးသုဘၣ်, သုဘၣ်သ့ၣ်ညါလီၤသုဘၣ်. အဃိန့ၣ် အိၣ်ဒီးသုကပာ်ဖှိၣ်ထီၣ်သုသးဒီးသုကီၢ်မတံၤတဖှဲးန့ၣ် ပှၤဟံးဆူၣ်ဟံးဆိးတၢ်စိတၢ်ကမီၤ, သုဟံးဆူၣ်ဟံးစိး ကမျၢၢ်တၢ်စိတၢ်ကမီၤဒ်သိးသိးဒီး မ့ၢ်အီၤလဲၣ်လီၤ. သုဟံးန့ၢ်တၢ်စိတၢ်ကမီၤဝဲန့ၣ် အဃိန့ၣ် လၢဒဝဲၢ်တၢ်မဒီး နကွဲးဟ့ၣ်ဂံၢ်ဟ့ၣ်ဘါဝဲသ့ နကွဲးဟ့ၣ်ဂံၢ်ဟ့ၣ်ဘါ ဒဝဲၢ်တၢ်မဒီးသ့, PDF တၢ်စုနၢသၢဘိ နကဟ့ၣ်ဂံၢ်ဟ့ၣ်ဘါ, နလဲၤဟ့ၣ်လီၤဒီးဟီၣ်ကဝီၤ နဟ့ၣ်လီၤသ့, ပှၤကညီဖိကဒဲကဒဲကွၢ်ဖုကစၢၢ်မဲာ်မ့ၢ်ထံ ဖုကစၢၢ်ပှၤကညီဖိ, ပှၤသုးက့ဃုဖိ ကွၢ်မ့ၢ်ထံ ဝဲရဲၣ်ပတဟဲထီၣ်လၢဝ့ၢ်တၢၢ်ဝ့ၢ်တကူၣ်လၢ မီၢ်တၢၢ်မီၢ်တမံၤလၢ ပယီၤကျါဘၣ်. ပဝဲရဲၣ်အံၤ ပှၤကစၢၢ်ခိၣ်ဖိဆးပီလီၤ. အိၣ်ဖျဲၣ်ထီၣ်လၢကစၢၢ်ကျါ ဟးလၢကစၢၢ်ခိၣ်လီၤ, ဟးလၢကစၢၢ်ကျါလီၤ. အိၣ်မုာ်လၢထံနၢ်ထံခံလီၤ. အအံၤဟဲအိၣ်ဘၣ်လၢခူလၢဝ့ၢ်အံၤန့ၣ် နီၣ်ထီၣ်ဘၣ်က့ၤထံခံ, ထံနၢ်ထံခံတဘိယူၢ်ဃီလီၤ. အအံၤဒီး ကလုာ်ဂၤအီၤဒီး နဟ့ၣ်ဂံၢ်ဟ့ၣ်ဘါသ့ဒီး နပှၤကလုာ်အီၤဒီး နယီၢ်ဘံၣ်ယီၢ်ဘၢ နဆီၣ်ဘံၣ်ဆီၣ်ဘၢ မ့ၢ်ဝံၤလီၤ နတဲလၢပှၤမၤနၢအုၣ်နၢဖ့မၤ ဘံဘူမၤစၢၤသၢတၢ် ပှၤမၤဘံဘူမၤစၢၤသၢတၢ်ဒီး အိၣ်သုဝဲသ့ၣ်တဖၣ်အံၤဒီး မၤဘံဘူမၤစၢၤသၢတၢ် မၤယံာ်ထီၣ်တၢ်ဆၢကတီၢ် မၤနးမၤဖှီၣ်ပှၤကလုာ် သုမၤဘံဘူတၢ်တဘိယူၢ်ဃီဒီး သုတထံၣ်လီၤက့ၤ. အဃိန့ၣ် ယကပျးသုတၢ်ဝဲကၠီဒု အအံၤပှၤကညီဖိသ့ၣ် ကွၢ်နီၤပျံၤဝဲအံၤ, အအံၤကွၢ်ပျံၤဝဲအံၤ, ပျံၤဝဲအံၤန့ၣ် ထွံၣ်အပျံၤ, ထွံၣ်အပျံၤ ယကတဲသု, ကွၢ်အံၤ, ပျံၤဝဲအံၤ အဃိန့ၣ် ယနဲၣ်ပျးသုလံတမ့ၢ်ဧါ. ပျံၤဘီဝဲန့ၣ် ထွံၣ်အပျံၤ, ပှၤတဲဘူးတဂၤဂၤ ထွံၣ်အပျံၤ, နလဲၤတဲဘၣ်မးလၢ KNU ကျါ ပှၤမ့ၢ်တကူၣ်နကိာ်ဘၣ်, ယတဲဘူး အဃိန့ၣ် ယကတဲဒၣ်ရှဲရှဲဖိလီၤ. KTLA, KNLA, KNDO, DKBA ပှၤသူပျံၤဘီဝဲအံၤ, ပှၤလွံၢ်ဒူၣ်, သုတဘၣ်ဆိကမိၣ်လီၤသုသးလၢ ယထီထီၣ်ပျံၤဘီဝဲအံၤန့ၣ် အိၣ်ဒီးယသိဒီးယကမီၤဒီးယလီၢ်ယလၤ ဖဲယသးယကမၤတၢ်ယဲ, သုတလိၣ်ဆိကမိၣ်ယၤန့ၣ်ဘၣ်. တုၤလၢသုထီထီၣ်ပျံၤဝဲသ့ၣ်ညါလီၤသုသးလၢ ပျံၤဝဲအိၣ်ဒီးတၢ်စၢဃာ်, ပျံၤဝဲအိၣ်ဒီးတၢ်စၢဃာ်, ဘၣ်မနုၤလၢယဘၣ်တဲသုလၢထွံၣ်ပျံၤလဲၣ်န့ၣ်, သုမ့ၢ်မၤတၢ်ဒ်သိးဒီး တၢ်ဟံးစိဟံးကမီၤ ပျံၤဝဲန့ၣ် ကက့ၤစၢဂ့ၤသု, ကက့ၤစၢဂ့ၤသုကိာ်ဘိ. အဃိန့ၣ် ယအဲၣ်ဒိးတဲ ဟူဘၣ်ပှၤကိးဂၤဒဲး, တမ့ၢ်ဒီးယတဲထဲ KTLA တဒူၣ်ဘၣ်, တမ့ၢ်ထဲယတဲထဲ KNU တဒူၣ်ဘၣ်, ယတဲပှၤလွံၢ်ဒူၣ် ပှၤလၢအထီထီၣ်ပျံၤဘီဝဲန့ၣ်, သ့ၣ်ညါလီၤသုသးလၢသုမ့ၢ်ဝဲဒၣ် သုပှၤထံဖိကီၢ်ဖိအထွံၣ်, လၢသုကဘၣ်ကဟုကယာ်ဝဲဒၣ် သုထံဖိကီၢ်ဖိဒီးသုထံသကိးန့ၣ်, သ့ၣ်ညါလီၤသုသး, ပှၤကညီဖိလၢသုထီထီၣ်ပျံၤဘီဂ့ၤပျံၤသူဂ့ၤသ့ၣ်တဖၣ်န့ၣ်, အဝဲန့ၣ်သုဘၣ်သ့ၣ်ညါလီၤသုသး စဲးနီၣ်လီၤ လၢသုကဲထူၣ်ထီၣ်ထွံၣ်, လၢသုကဘၣ်ကဟုကယာ်က့ၤ သုကစၢ် ကီၢ်သူလ့ၤ ကစၢ်ဟဲအိၣ်ထီၣ်ဝဲတသ့ဘၣ်. ပှၤကညီဖိ ဒုးအိၣ်ထီၣ်, ပှၤကညီဖိလီၤကီ, ဒ်သိးကီၢ်တဘ့ၣ် ကအိၣ်ဒီးတၢ်မုာ်တၢ်ပၢၤ ကအိၣ်ဒီးတၢ်ခုၣ်တၢ်ကဘၣ်, ပှၤလၢအထီထီၣ်ဝဲဒၣ် ပျံၤသူပျံၤဘီသ့ၣ်တဖၣ်န့ၣ် ကဘၣ်ကဟုကယာ်ဝဲ တၢ်ဒ်သိးဒီးပှၤဘုၣ်လီၤဂာ်ထွံၣ်တဒူၣ် လၢဟံၣ်ကရၢခီၣ်ထံးန့ၣ် အဝဲကဘၣ်ခိးဝဲတၢ်ဟုၣ်တၢ်ဘျၣ်တမျိးတမျာ်, တၢ်အၢတၢ်သီလၢကဟဲဘၣ်အကစၢ်သ့ၣ်တဖၣ်, အခီပညီဝဲန့ၣ် ယကတဲသု, အဃိန့ၣ် အအံၤဒီး တုၤလၢန့ၢ်ထီၣ်ပျံၤဘီထံၣ် အာဏာလွဲသုံးစားလဲၣ်လဲၣ်ဒီး ပှၤမၤတၢ်ခဲ အာဏာလွဲသုံးစားဖးဖးဒီး ပှၤထီထီၣ်ပျံၤဘီထီထီၣ် ဆၣ်ဘီဘျီတကနၣ်, တနီၤနီၤယီၢ်လီၤဟီၣ်ခိၣ်တဘၣ်လၢၤ, ခီပညီတအိၣ်ဘၣ်. တုၤလၢပထီထီၣ်ပျံၤဘီလံန့ၣ် သ့ၣ်ညါလၢပျံၤဝဲန့ၣ် ပမၤမ့ၢ်တၢ်မ့ၢ်တဘၣ်ဘၣ်န့ၣ် ကက့ၤစၢက့ၤပှၤ, ကက့ၤစၢက့ၤပကီၢ်, အဝဲန့ၣ်ပဘၣ်သ့ၣ်ညါ အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. မ့ၢ်ဧါ, အဃိန့ၣ် ကဲ, ပှၤ တဆၢတဆၢယံာ်ဘၢၣ်ဝဲဒုး ဖးဃဲနီၤ. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အခဲအံၤန့ၣ် ပဟးဖျိးလံ. အဃိန့ၣ် ပှၤမၤဘံဘူမၤစၢၤသၢတၢ် မ့တမ့ၢ်ဘၣ် ယတတဲဘၣ် တၢ်ရဲၣ်န့ၣ်နီၤ, တၢ်ကတိၤရဲၣ်တၢ်ယဲယ အိၣ်လၢယသးကံၢ်ပူၤနာ်က့ ယတတဲထီၣ်ဖျဲးနီတဘျီဘၣ်မး. တၢ်မၤဘံဘူ တၢ်မၤစၢၤသၢ တၢ်မၤနၢအုၣ်တၢ် တၢ်မၤနၢဖုးတၢ် တၢ်မၤဘံဟးဂီၤဟးဂီၤတၢ် တၢ်မၤတၢ်တဂီၤတသီၣ်ဘၣ်တရၢအံၤ ပှၤမ့ၢ်တတဲဆိဘၣ် ယတတဲဘၣ်. အဃိန့ၣ် ပှၤလၢအတဲတၢ်တဂၤန့ၣ် အတၢ်ကတိၤရၢန့ၣ် ယတက့ၤဖီၣ်က့ၤဘၣ်, ယမ့ၢ်က့ၤဖီၣ်န့ၣ် ဘၣ်ဒီဒူၣ်. တၢ်ယစံးဂၤ တၢ်အိၣ်ဒီဒူၣ်လီၤ, အတၢ်ကတိၤ, တၢ်မၤ ပှၤဟီၣ်ခိၣ်ဖိဒ်သိးသိးဒီး ပတလၢတပှဲၤနီတဂၤဘၣ်. အဃိန့ၣ်ဒီး ယအဲၣ်ဒိးတဲက့ၤဒ်အံၤလီၤ. ပဟးဖျိးလံနီၤ, ပတကြၢးလဲၤလၢၤဘၣ်, ပဟးဖျိးလံ, ပကက့ၤ ပကက့ၤဒါက့ၤလီၢ်ခံ ပက့ၤဃုကျဲ, အခဲအံၤန့ၣ် ပဃုကျဲလံ ပဝဲ, ပဃုကျဲပဃုဘၣ်လံ, ပက့ၤကဒါက့ၤဘၣ်လံနီၤ. ပက့ၤကဒါက့ၤဘၣ်လံအဃိဒီး ပဃုက့ၤကျဲ ပကမၤက့ၤ ကျဲလီၤတံၢ်လီၤဆဲးဒီး ပဆဲးလဲၤကဒါက့ၤ, တဘျီဒီး ပကသူၣ်ထီၣ်ဆီလီၤက့ၤ ပကီၢ်သူလ့ၤ, ဒ်ကီၢ်ခိၣ်စီၤဘီယံၤဒါလီၤန့ၢ်ပှၤအကျဲသနူအသိး လၢညါနီၤ, သုတဘၣ်မ့ၢ်ဝဲဒၣ် KNU ကီၢ်သူလ့ၤ, KNDO ကီၢ်သူလ့ၤန့ၣ်တမ့ၢ်ဘၣ်. မ့ၢ်အဲၣ်ဒိးပာ်ဂၢၢ်ပာ်ကျၢၤတၢ်တခါခါလၢ ကီၢ်သူလ့ၤန့ၣ်, ကီၢ်သူလ့ၤထံကီၢ်, KNU ကညီဒီကလုာ်စၢဖှိၣ်ကရၢ အဝဲန့ၣ်သ့လီၤ. တၢ်လၢ KNU န့ၣ် အိၣ်ဖျဲၣ်ထီၣ်ဝဲ အဆိကတၢၢ် အိၣ်ဖျဲၣ်ထီၣ်ဆိန့ၢ်ဒံး ကီၢ်သူလ့ၤဒံးအဃိန့ၣ် ပဒုးလီၤမၢ်အီၤတသ့ဘၣ်. ဘၣ်မနုၤလဲၣ်န့ၣ် ကဲပၣ်တံၣ် ကီၢ်ပယီၤပၣ်တံၣ် ပှၤလၢအတၢ်အဲၣ်ခံဝဲဒၣ်ကီၢ်ပယီၤအဆိကတၢၢ်န့ၣ်မ့ၢ် KNU ပှၤတၢ်အဲၣ်ခံဝဲဒၣ် ဖဆပလပဒိၣ်န့ၣ် ဖိသ့ၣ်လံၤသ့ၣ် ပှၤထီဒါဝဲဒၣ် ဖဆပလပဒိၣ်န့ၣ် KNU ပဒိၣ်လီၤ. အ KNU ပၣ်တံၣ်လီၤ. ခီဖျိလၢကီၢ်ခိၣ်စီၤဘၣ်အူကၠံန့ၣ် ထံၣ်ဝဲလၢပၣ်တံၣ်ဒုး ပကထီဒါပဒိၣ်အပတီၢ်ဒီး ပထီဒါတန့ၢ်ဘၣ်. ပှၤဝဲပှၤ follow ထံၣ်အီၤလၢပဒိၣ်ဒီး နလဲၤ follow ဖဲပၣ်တံၣ်လီၤဒီး အခီပညီတအိၣ်လၢၤဘၣ်. အန့ၣ် အဃိန့ၣ် ကီၢ်ခိၣ်စီၤဘၣ်အူကၠံန့ၣ် တုၤလၢ 1949 န့ၣ် အက့ၤ follow က့ၤဝဲဒၣ်ပဒိၣ် လၢအမ့ၢ်ကီၢ်သူလ့ၤ တၢ်လၢကီၢ်သူလ့ၤန့ၣ် မိၢ်ပၢ်ဖံဖုလၢပျၢၤ မံမီၢ်ပာ်စၢၤဝဲ, တဲပာ်စၢၤဝဲ. အဃိန့ၣ် တုၤလၢကီၢ်ခိၣ်စီၤဘၣ်အူကၠံ လဲၤဃ့ထံဃ့ကီၢ်န့ၣ်ဒီး တီၣ်ထီၣ်ဝဲလၢကီၢ်သူလ့ၤလီၤ. အနီၢ်ကီၢ်န့ၣ် ပတၢ်န့ၣ် အကျဲအခိၣ်ထံးန့ၣ်ကမၣ် အဝဲဒၣ် ပယီၤဖိတဲဝဲဒၣ် ဒ်လဲၣ် အရှေ့မှာ မသေချာရင် အနောက်မှာ မရေရာ ဖြစ်သွားတယ်. န့ၣ် အဃိန့ၣ် တၢ်လီၤတံၢ်လီၤဆဲးန့ၣ် ကဘၣ်မၤဝဲဒၣ်အခိၣ်တိတခါ. အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် ယသးအိၣ်တဲကဒါက့ၤဒီး ကီၢ်သူလ့ၤ ပဝဲဒၣ်ပမိၢ်ပၢ်ဖံဖု ပမိၢ်ပၢ်ဖံဖုလၢပျၢၤသ့ၣ်တဖၣ် ဖုတကဲး ဖုမီၤတီၢ် ဖုဃ့ၢ်ချိၣ် ဖုထီၣ်မဲပၢ် ဖုတကူၣ်နၤရၢန့ၣ် အဝဲသ့ၣ်ပၢတၢ်ပြးတၢ်လၢညါန့ၣ် စကီၤဒိၣ်စကီၤသွါနီၤ, လၢညါန့ၣ် သုးက့သုးဖီတအိၣ်ဘၣ်, အိၣ်ဝဲဒၣ်လၢစကီၤ ကရူၢ်ဘ့ၣ် 10 န့ၣ် ပာ်ဝဲတစကီၤ, ကရူၢ်ဘ့ၣ် 10 န့ၣ်တစကီၤ, မ့တမ့ၢ်ဘၣ် ကရူၢ်ဘ့ၣ် 20 န့ၣ်တစကီၤ အန့ၣ်, ကရူၢ်တုၤလၢအါလံဘျီန့ၣ် အဝဲပာ်ဝဲ လၢအဝဲန့ၣ် ကိးဝဲတစကီၤဒိၣ်စကီၤသွါနီၤ, ပှၤကညီ အဝဲန့ၣ် ပာ်ဝဲဒၣ်ပာ်ကဲဒ်ကၠီၤလိၣ်ကၠီၤပၤအသိးလီၤ. စကီၤဒိၣ်စကီၤသွါရၢန့ၣ် အိၣ်ဒီးအမူကၠံမၤယါ အိၣ်ဒီးတၢ်ထူးတၢ်တီၤ အိၣ်ဒီးအဝဲကၠီၤဒုလၢပှဲၤလီၤ. အဃိန့ၣ် စကီၤဒိၣ်စကီၤသွါသ့ၣ်တဖၣ်န့ၣ် စကီၤသ့ၣ်တဖၣ်န့ၣ် မ့မ့ၢ်ဒ်သိးပကိးခဲအံၤန့ၣ် 12 ရွာပိုင်း ဥက္ကဋ္ဌ နၤရၢန့ၣ် ကိးဝဲလၢစကီၤ, ဝံၤဒီးတဝီဥက္ကဋ္ဌရၢကိးဝဲစကီၤဖိ, န့ၣ် ပှၤသ့ၣ်တဖၣ်န့ၣ် တုၤလၢသံန့ၣ် ပှၤမၤဒ်လဲၣ်. ပှၤမၤထီၣ်ဝဲဒၣ်အသွၣ်ခိၣ်လိထံး, ပှၤမၤထီၣ်ဝဲ ပှၤလဲၤကုၢ်န့ၢ်အချါ ပှၤလၢညါန့ၣ် တကူၣ်လိာ်သး ကုၢ်လိာ်သး, ကုၢ်လိာ်သးဘျီ အဝဲသ့ၣ်ဝၤဖိအံၤချါဝံၤဘျီန့ၣ် က့ၤတ့ထီၣ်ဝဲဒၣ်ဃိၣ်မဲာ်, တ့ထီၣ်ဝဲဃိၣ်မဲာ်ဃိၣ်လၢၢ်ရၢန့ၣ်ဘျီ အဝဲန့ၣ် စကီၤသွၣ်ခိၣ် ပာ်ဝဲဒ်န့ၣ်, တနံၣ်တဘျီ တနံၣ်တဘျီ သဝီဝဲန့ၣ် အစကီၤန့ၣ် လဲၤဖဲဘၣ်န့ၣ်န့ၣ် လဲၤမၤဘူၣ်မၤဘါဝဲ တနံၣ်တဘျီ တနံၣ်တဘျီ. အဃိန့ၣ် တၢ်သ့ၣ်တဖၣ်န့ၣ် ယအဲၣ်ဒိးတဲဟူဘၣ်က့ၤ ယဖိယလံၤဒိၣ်ထီၣ်လၢခံသ့ၣ်တဖၣ် စကီၤသ့ၣ်တဖၣ်န့ၣ် အသွၣ်ခိၣ်လိထံး လဲၤမၤဘူၣ်မၤဘါဝဲတနံၣ်တဘျီ တနံၣ်တဘျီန့ၣ် ကၢ်သိးဖု ဖုစဃ့ၢ်ချိၣ် နတၢ်သ့ၣ် အဝဲန့ၣ် အသွၣ်ခိၣ်လိထံး ပတထံၣ်ဘၣ်ဘၣ်နီၤ, ဒီးလံာ်တၢ်စံၣ်စိၤတဲစိၤန့ၣ် မ့ၢ်အလဲၤဖဲလဲၣ်လဲၤဖဲလဲၣ်ဒီး တၢ်အနီၢ်ကီၢ်န့ၣ် လံာ်ပဖုအီၣ်လးအလံာ်ဘ့ၣ်တၢတဘ့ၣ်န့ၣ် အိၣ်တီၢ်လၢတီအူနၤလံာ်န့ၣ်, တဘၣ်တၢ်ဟဲက့ၤကၠီၤလၢ အဝဲဒၣ် မုၢ်ထီၣ်တကပၤအံၤ, အဃိန့ၣ် ပလူၤဃုလ့ၣ်လၤလဲၤကူၣ်လၢညါန့ၣ် အိၣ်ပသ့ၣ်ညါလၢအိၣ်လံာ်န့ၣ်, မ့ၢ်ခဲအံၤအိၣ်လၢၤတအိၣ်လၢၤဒုးတသ့ၣ်ညါလၢၤဘၣ်. အဃိန့ၣ် လံာ်ဘ့ၣ်တၢတဘ့ၣ်န့ၣ် ဖုအီၣ်လးအလံာ်တဘ့ၣ်တၢတဘ့ၣ်န့ၣ်ဒုး မ့ၢ်န့ၢ်ဘၣ်ဒီးပာ်ခူသူၣ်လၢၤတဂ့ၤ, ယအဲၣ်ဒိးတဲ, ယအဲၣ်ဒိးကံညါလီၤလၢ ခဲလၢာ်လီၤ. ထုးဖျါထီၣ်က့ၤလံာ်ဘ့ၣ်တၢဝဲန့ၣ်, ပတၢ်စံၣ်စိၤတဲစိၤန့ၣ် ကအိၣ်ဖျါထီၣ်က့ၤဖဲန့ၣ်ခဲလၢာ်လီၤ. အဃိန့ၣ် စကီၤဒိၣ်စကီၤသွါသွါခိၣ်လိထံးန့ၣ် ပသ့ၣ်ညါဘၣ်က့ၤဝဲဒၣ်ဖုတကူၣ်ဒီး ဖုမီၤတီၢ်သွါခိၣ်လိထံးခံခါလီၤ. ဖုစဃ့ၣ်ချိၣ် ဖုထီမဲပၢ် ဒီးဖုတကဲးမတၤရ့ၣ်သၢ သွါခိၣ်လိထံးပဃုက့ၤတဘၣ်ဘၣ်. အနီၢ်ကီၢ်န့ၣ် ဖုတကဲးဖုမီၤတီၢ်န့ၣ် လီၤဂာ်ဘၣ်ယၤလၢ ပှၤဒၣ် မ့မ့ၢ်ဖုမီၤတီၢ်ဒီးသွါခိၣ်လိထံးအိၣ်ဝဲဒၣ်လၢကိးဝဲဒၣ်စွ့ၤမီၤဒီးဃိၣ်န့ၣ် လၢခံန့ၣ် ပယီၤပျံၤထီၣ်က့ၤလၢဃိၣ်ဝါ ပှၤပျံၤထီၣ်ဆိတၢ်န့ၣ် လီၤဂာ်ဘၣ်ယၤန့ၣ် မ့ၢ်တလၢၤဧါ, တလၢၤပျံၤထီၣ် တလၢၤပျံၤထီၣ် တလၢၤန့ၣ် မၤဟးဂီၤက့ၤ ပဝ့ၢ်ဖဲ အဝဲဒၣ် ပကိရိမးန့ၣ် ဖဲစွ့ၤမီၤဒီန့ၣ် အနီၢ်ကီၢ်န့ၣ် ဖဲဘၣ်န့ၣ်ကဲဝဲပဝ့ၢ်လီၤ လၢပျၢၤန့ၣ် အဃိန့ၣ် တလၢၤဒုးနၢၤဝဲန့ၣ် မၤဟးဂီၤဝဲခဲလၢာ်လီၤ. တၢ်အဝဲတီၤဒူၣ်မတၤဒီန့ၣ် မၤဖျးဝဲစးနးခဲလၢာ်လီၤ. ဝ့ၢ်တကူၣ် ရွှေတိဂုံန့ၣ် ရွှေတိဂုံန့ၣ် တလၢၤတဲလၢအတၢ် ဘၣ်ဃးဘၣ်ဆၣ်တမ့ၢ်တလၢၤတၢ်ဘၣ်. ယအဲၣ်ဒိးတဲသု တၢ်ဝဲန့ၣ်န့ၣ် ဖုမီၤတီၢ်သွါခိၣ်လိထံး ဖုတကူၣ်သွါခိၣ်လိထံး ဖုတကူၣ်ဖံဖဲစံ တၢ်စံၣ်စိၤတဲစိၤရၢန့ၣ်အိၣ်လီၤ. အဃိန့ၣ် ပှၤလၢသ့ၣ်ညါဒီးကသ့ၣ်ညါဝဲလီၤ. ပှၤလၢတသ့ၣ်ညါဘၣ်ဒီးတသ့ၣ်ညါဘၣ်. အဃိန့ၣ် အခဲအံၤန့ၣ် ရွှေတိဂုံဘုရားန့ၣ် မ့ၢ်ဖုတကူၣ်သွါခိၣ်လိထံး အဃိန့ၣ် ပဘၣ်သ့ၣ်ညါ အဃိန့ၣ် ပကဲပှၤယူၤထံဂ့ၤ ပှၤဘျၢထံဂ့ၤ ပမ့ၢ်အဲၣ်ဒိးပှၤဒိၣ်ပှၤထီ ပမိၢ်ပၢ်ဖံဖု ပလဲၤမ့ၢ်တုၤပဘါသ့လီၤ. တမ့ၢ်လၢပဘါ အဝဲ ဝဲကဒုးနါစိၤတၢ်တမ့ၢ်ဘၣ်. ပဘါထီၣ်က့ၤ မိၢ်ပၢ်ဖံဖု စကီၤဒိၣ်စကီၤသွါရၢအ သွါခိၣ်အဃိန့ၣ် မ့ၢ်တၢ်နီတမံၤဘၣ် တၢ်ရၢန့ၣ် အတဘၣ်ဃးလီၤသးလၢတၢ်ဘူၣ်တၢ်ဘါ မ့ၢ်တၢ်ပာ်ကဲနီၤ. အဝဲန့ၣ်မ့ၢ်တၢ်ပာ်ကဲတခါလီၤ. အဃိန့ၣ် ယအဲၣ်ဒိးတဲဟူဘၣ်ပှၤကညီဖိဒ်န့ၣ်လီၤ. အဃိန့ၣ် ခဲအံၤန့ၣ် ဘၣ်မနုၤလၢပပာ်ဃူပာ်ဖိးတၢ်တသ့ဘၣ်လဲၣ်. ပတသ့ၣ်ညါတၢ်ဘၣ်. ပတသ့ၣ်ညါတၢ်ဘၣ်အဃိန့ၣ် ပပာ်ဃူပာ်ဖိးတၢ်တသ့ဘၣ်. အနီၢ်နီၢ်ကီၢ်န့ၣ် ပမ့ၢ်ပှၤတကလုာ်ဃီ, ပမ့ၢ်ပှၤတသွံၣ်ဃီတညၣ်ဃီ, ပတၢ်ဟဲလီၤစၢၤလီၤသွဲၣ်န့ၣ်အိၣ်ဒၣ် ပှၤဒီပုၢ်ဝဲၢ်သ့ၣ်တဖၣ်န့ၣ် အတၢ်လီၤစၢၤလီၤသွဲၣ်လီၤ. လီၤက့ၤလၢအဖိလံၤရဲ ဘၣ်မနုၤလၢပထိၣ်ဃူထိၣ်ဖိးတၢ်တသ့ဘၣ်လဲၣ်. အဃိန့ၣ် တၢ်ခါန့ၣ် ပဘၣ်က့ၤကွၢ်က့ၤဒၣ်က့ၤ. သနာ်က့န့ၣ် ပဝဲဒၣ်အံၤပှၤသိၣ်ပှၤအံၤ တမ့ၢ်ပှၤသိၣ်ပှၤခဲခဲ လၢပျၢၤလံလီၤ. လၢကစၢ်ခရံာ်စှၤဒီးသိၣ်ဝဲ, လၢကစၢ်ယွၤစှၤသိၣ်ဝဲ. အဃိန့ၣ် တၢ်သိၣ်တၢ်သီန့ၣ်အိၣ်ဒီးပှၤတဘိယူၢ်ဃီ, လၢကၠီမိၤၡ့စှၤသိၣ်ဝဲ, ပှၤသိၣ်တၢ်သီတၢ်ရၢန့ၣ်, တၢ်သိၣ်တၢ်သီရၢန့ၣ်, အဃိန့ၣ် ကစၢ်ယွၤဃုထၢထီၣ်ဝဲဒၣ်အခ့အပှၤလၢ ပှၤကပၢ ကစံၣ်ညီၣ်ပၢဝဲဒၣ် ပှၤဂီၢ်မုၢ်သ့ၣ်တဖၣ်အံၤ ထုးထီၣ်ကၠီၤလိၣ်ကၠီၤပၤ, ဃုထၢထီၣ်ကၠီၤလိၣ်ကၠီၤပၤ, ဘၣ်ဒီးကၠီၤလိၣ်ကၠီၤပၤလၢအကျၣ်တနီၤ အါလၢအကျၣ်လီၤမး အကျၢၤအိၣ်လၢအစှၤလီၤ. အဃိန့ၣ် ယံာ်ကၠီၤလိၣ်ကၠီၤပၤရၢဒီး ဟဲကိးညါဒံး လၢပျၢၤန့ၣ် ကၠီၤပၤတဂၤ မါနွံဂၤဃိးဂၤ ဂၤတဆံ, အဃိန့ၣ် လီၤဒံးလီၤဖိထီၣ်ဒီး ဖိထီၣ်ဒီးတတဲာ်လိာ်သး ယဒုးလိာ်သး ယၤလိာ်သး မၤသံမၤဝီ, အဃိန့ၣ် တၢ်ဒဲးဘးန့ၣ် ဟဲလီၤကထၢယါန့ၣ်, အဃိန့ၣ် ယအဲၣ်ဒိးတဲသုယါန့ၣ်လီၤမးနီၤ. အဃိန့ၣ် ပကက့ၤဂံၢ်ဂ့ၤ မုၢ်နံၤ လၢပလဲၤခီဖျိသ့ၣ်တဖၣ်ဒီး ပကက့ၤဂံၢ်ဂ့ၤ ပမိၢ်ပၢ်ဖံဖုလၢပျၢၤသ့ၣ်တဖၣ်အတၢ်လဲၤကျဲန့ၣ်, အဃိန့ၣ် ပမ့ၢ်အိၣ်ဒ်အံၤန့ၣ် ပမ့ၢ်လဲၤဒ်အံၤန့ၣ် မ့ၢ်ပလီၤဂာ်ဒ်သိးဒ် ပှၤတကလုာ်သိးဒံးဧါ, မ့ၢ်ပလီၤဂာ်က့ၤဒ်မတၤဒုလဲၣ်. အခဲအံၤ ပလဲၤတၢ်အဝဲအံၤန့ၣ် ပတလီၤဂာ်ဒ်ပှၤတကလုာ်လၢၤဘၣ်. ပှၤကညီဖိသ့ၣ် ယအဲၣ်ဒိးတဲသုခဲလၢာ်လီၤ. ဆိကမိၣ်တၢ်မ့ၢ်ထံ ကွၢ်တၢ်မ့ၢ်ဆံ အအံၤ အခဲအံၤန့ၣ် ပှၤကညီဖိန့ၣ် အတၢ်ပျံၤတၢ်ဖုးလိာ်သးတအိၣ်လၢၤဘၣ်. လၢတၢ်တူၢ်ဘၣ်အဖီခိၣ်နီၤ, နတူၢ်ဘၣ်နပၢၤ ယတူၢ်ဘၣ်ယပၢၤအၢ, ကန့ၣ် အဝဲန့ၣ် တၢ်စံၣ်ညီၣ်လၢ ဟီၣ်ခိၣ်ချၢလၢကဘၣ်လၢာ်ဝဲ သဝီနီၤ, အဝဲန့ၣ် ကဘၣ်လၢာ်ဝဲသဝီလီၤတံၢ်လီၤ. ကိၢ်တဂ့ၤ, သုမ့ၢ်တသ့ၣ် သုမ့ၢ်သးမ့ၢ်တဆးဘၣ်န့ၣ် သုကလၢၤကွံာ်သဝီလီၤတံၢ်, ကီၢ်ပယီၤကအိၣ်က့ၤချံလီၤ, သုမ့ၢ်တနာ်သုခိးကွၢ်, တအါန့ၢ် 5 နံၣ်ဘၣ်, သုကထံၣ်ဘၣ်, ကီၢ်ပယီၤနီၤ, ကဘၣ်အိၣ်တီၢ်က့ၤအချံလီၤ. အဃိန့ၣ် ကၢ်သိးပဝဲဒုးပညါအိၣ်ထီၣ်ကအံၤ မ့ၢ်ပကချုးန့ၢ်က့ၤ တချုးန့ၢ်က့ၤသ့ၣ်ညါအီၤ, မ့ၢ်ချုးနာ်က့ မၤဘၣ်လၢၤဝဲလဲၣ်, မ့ၢ်ချုးနာ်က့ တၢ်မုာ်တၢ်ယုၢ်အိၣ်နးလၢၤဘၣ်, တၢ်လၢပှၤသးပှၢ်ထီၣ်ဘျီ တၢ်မုာ်တအိၣ်ဒီးလၢၤဘၣ်, တဒ်သိးပသးဘီၣ်ခါဘၣ်, လၢညါပသးဘီၣ်ခါပဟဲခီလီၤ ဟဲခီလီၤမဲၢ်ဆီးန့ၣ် ပဆိကမိၣ်ပတုၤလၢမူခိၣ်ဘီမုၢ်ဒီး တၢ်မုာ်ဘၣ်ပှၤရၣ်ဒီး, အဃိန့ၣ် တၢ်မုာ်ဒ်န့ၣ်သ့ၣ်တဖၣ်န့ၣ် သုတဘၣ်ဆိကမိၣ်တဂ့ၤလၢသုသးဂံၢ်, ဆိကမိၣ်ထီၣ်က့ၤလၢ ယၤအံၤယမ့ၢ်ပှၤတကလုာ် ယတအိၣ်ဒီးယထံယကီၢ်ဒံးဘၣ်. တၢ်တသ့ၣ်ညါပာ်ပနီၣ်ယၤလၢကလုာ်တကလုာ်ဘၣ်. ဒ်သိးဒီးတၢ်ကသ့ၣ်ညါပာ်ပနီၣ်ယၤ, ဒ်သိးဒီးတၢ်ကသ့ၣ်ညါပာ်ပနီၣ်န့ၢ်က့ၤ ယထံယကီၢ်န့ၣ် ယကဘၣ်မၤသကိးတၢ်ဒီး ယတံၤသကိးမတဂၤလဲၣ်, ယခိၣ်ယနၢ်မတဂၤလဲၣ်, ဃုကျဲ တဘၣ်မ့ၢ်လၢ ပှၤဟ့ၣ်လီၤယၤစ့တပီၢ်ဟဲပိာ်ယခံ, ဖဲယမၢနၤန့ၣ်မၤ ဖဲဒုးအီၣ်န့ၣ်အီၣ်, အီၣ်ဃီ အိၣ်လၢအိၣ်ပှဲၤလီၤအံၤ, ကွၢ်ဃုကယၤန့ၣ် အတၢ်လီၢ်တကျါကျါန့ၣ်, တဘၣ်မ့ၢ်ဘၣ်ကန့ၣ်ဘၣ်. အဃိန့ၣ် တၢ်လၢတၢ်ထဲသိးတုၤသိး democracy ယကတဲသု, တၢ်လၢကစၢ်ခရံာ်န့ၣ် တဲဝဲရှဲရှဲဖိလီၤ. ပှၤအၢဒီး ပှၤအၢ ပှၤတီလိၤဒီးပှၤတတီတလိၤဘၣ်န့ၣ်, ကစၢ်ယွၤဒုးကပီၤထီၣ်မုၢ်ဒ်သိးသိးလီၤ. ဒ်သိးဒီးပှၤတီလိၤဒိးန့ၢ်ဘၣ်မုၢ်တၢ်ကပီၤန့ၣ် ပှၤတတီတလိၤစ့ၢ်ကီးဒိးန့ၢ်ဘၣ်မုၢ်တၢ်ကပီၤဒ်န့ၣ်လီၤ. သနာ်က့န့ၣ် ဒ်သိးဒီးကစၢ်ယွၤကဟ့ၣ်နၤခိၣ်ဖးကသ့အဂီၢ်န့ၣ်, တၢ်ထံတၢ်တီဟ့ၣ်နၤခိၣ်ဖးကသ့အဂီၢ်န့ၣ် နကဘၣ်မၤတၢ်မနုၤလဲၣ်. အဝဲန့ၣ် ပဘၣ်သ့ၣ်ညါလီၤပသး. ပမ့ၢ်မၤတၢ်ဒ်သိးဒီးပှၤတတီတလိၤဘၣ်မၤဒုး, အဝဲန့ၣ် ကစၢ်ယွၤဟ့ၣ်ပှၤခိၣ်ဖးတသ့ဘၣ်. ခီပညီန့ၣ် ကစၢ်ယွၤကဟ့ၣ်သါပှၤ ပထံပကီၢ်န့ၣ်လ့ၤတက့ၢ်, ကစၢ်ယွၤဟ့ၣ်တဘၣ်ဘၣ်, ဟ့ၣ်ဝဲတသ့ဘၣ်. ပကဘၣ်မၤတၢ်ဒ်လဲၣ်. ပကဘၣ်သ့အဲၣ် ပဒုၣ်ပဒါလၢအထီဒါပှၤသ့ၣ်တဖၣ်န့ၣ် ပကဘၣ်သ့အဲၣ်အီၤ, ပကဘၣ်ကဟုကယာ်အီၤ. အဝဲသ့ၣ်ထီဒါပှၤနာ်က့ တၢ်ဂ့ၢ်ကီတအိၣ်ဘၣ်. ထီဒါပှၤဒီး ပဘၣ်ဒီသဒၢပသး, တဲအီၤလၢအမုာ်, ရဲၣ်ကျဲၤအီၤလၢအမုာ်, ဒီးမ့ၢ်မၤပှၤဒီး ပဘၣ်ဒီသဒၢလီၤပသး, ပဒီသဒၢလီၤပသးဒီး အဝဲသ့ၣ်မ့ၢ်သံဒီးဝံၤဝဲန့ၣ်, ခီပညီန့ၣ် ပဘၣ်ပာ်ပသးလဲၢ်လဲၢ်ဖိကန့ၣ်လီၤ. ထဲန့ၣ်မး ပကဒိးန့ၢ်ဘၣ်က့ၤ ပကီၢ်သဘျ့, အဝဲန့ၣ်ခိၣ်ဖး, အဃိန့ၣ် ခဲကနံၣ်န့ၣ် ယအဲၣ်ဒိးတဲတၢ်အဝဲန့ၣ်, အဃိန့ၣ် ယတဲဒၣ်ဝဲအံၤန့ၣ် ကနၣ်မ့ၢ်ထံ, တၢ်လၢကီၢ်သူလ့ၤန့ၣ်, ကီၢ်သူလ့ၤအခီပညီစံးတၢ်န့ၣ် တၢ်သူတၢ်ပှိၤ, တၢ်လၢတၢ်သူန့ၣ် အခီပညီမ့ၢ်တၢ်တီတၢ်လိၤ, ပှၤတနီၤဒွးတဘၣ်ဘၣ် တၢ်သူ, ဘဲ, ဘဲန့ၣ် နအိးဝဲဘဲန့ၣ်, အဖီခိၣ်န့ၣ် ဝါဟးကလး ကံၢ်ပူၤန့ၣ်သူဖံၣ်ကလး သုထံၣ်ဧါ, ဘဲချံန့ၣ်အိၣ်သူဖံၣ်ကလးလီၤ. အဃိန့ၣ် ပကစၢ်န့ၣ်ဒိလီၤဝဲဒၣ် ကီၢ်သူလ့ၤန့ၣ်လၢ ဘဲချံ ကီၢ်သူလ့ၤန့ၣ် ပကစၢ်ဒိလီၤဝဲလၢဘဲချံ, အဃိန့ၣ် အဖီခိၣ်န့ၣ် ဝါဟးကလးလီၤ, လီၤအဲၣ်လီၤကွံဂ့ၤမး, အကံၢ်ပူၤန့ၣ်သူဖံၣ်ကလးလီၤ. အဝဲန့ၣ်တၢ်တီတၢ်လိၤ ကဘၣ်အိၣ်လၢပသးကံၢ်ပူၤ, တၢ်တီတၢ်လိၤ တၢ်အဲၣ်တၢ်ကွံ တၢ်သးကညီၤ ကဘၣ်အိၣ်လၢပသးကံၢ်ပူၤ, အဝဲန့ၣ်ကဲထီၣ်ဝဲဒၣ် တၢ်သူ, ဘၣ်ဃးတၢ်အလ့ၤန့ၣ် လ့ၤတက့ၤ, လၢကညီဖိကျါအံၤန့ၣ် တၢ်တတီတလိၤ, တၢ်လံၣ်တၢ်လီ တၢ်ဟုၣ်တၢ်ဘျၣ်, တၢ်မၤအၢမၤသီ လ့ၤတက့ၤလ့ၤတက့ၤ တအိၣ်ဘၣ်လၢပှၤကညီဖိအကျါလ့ၤတက့ၤနီၤ, အဝဲန့ၣ်တၢ်အလ့ၤ, အဃိန့ၣ်သုဘၣ်သ့ၣ်ညါ, ယအဲၣ်ဒိးတဲတဘျီကဒီးနီၤ, တၢ်ကတိၤတဖျၢၣ်အံၤန့ၣ် ယကတဲန့ၢ်သုသၢဘျီ, သၢဘျီန့ၣ် သုကွၢ်မ့ၢ်ဖျါဖျါမ့ၢ်တဖျါလၢခံ, သုတနၢ်ဟူဘၣ်လၢၤဘၣ်, ယတတဲပျးအံၤသုလၢၤဘၣ်, ခဲအံၤယတဲခံဘျီတဘျီဝဲလံနီၤ တၢ်လါ, တၢ်လါဟ့န့ၣ်, ကီၢ်သူလ့ၤကီၢ်လါဟ့, တၢ်လၢတၢ်လါဟ့န့ၣ်, အခီပညီမတၤလဲၣ်, တၢ်မုာ်တၢ်ခုၣ်တၢ်အီၣ်ကုာ်အီပှဲၤ ကဘၣ်အိၣ်လၢပသိးပကျါ, လၢကီၢ်သူလ့ၤပူၤ, တၢ်မုာ်တၢ်ခုၣ်, တၢ်အီၣ်ကုာ်အီပှဲၤ, ကဘၣ်အိၣ်လၢပကီၢ်သူလ့ၤပူၤ, အနီၢ်ကီၢ်ပကီၢ်သူလ့ၤအံၤ, မုာ်, ပှၤပၢတၢ်မ့ၢ်သ့ဖးမုာ်, စံာ်လီၢ်နၤပှဲၤ, ကရုၢ်တူကီၢ်ဆၣ် တနံၣ်တနံၣ် ခိသွဲက့ၤနုာ်တစှၤဘၣ်, ဖိသ့ၣ်လံၤသ့ၣ်, စးထီၣ်လၢန့ၣ်, ယကတဲသု ဖုကတဲသု, စးထီၣ်န့ၣ်ဖဲဆီနိခွးန့ၣ်, လၢဆီနိခွးကျဲဝါခီလၢငီ, က့ၤလၢ အဝဲဒၣ်ကၠၤအ့စ့ယံ ဟီၣ်ကဝီၤ, ဆီနိခွးကျဲဝါလံန့ၣ် စးထီၣ်လၢ အဝဲကၠီဒုန့ၣ်, စးကိးကးကိးစှၤကိးဃီက့ၤလီၤ, စးကိးကးကိးစှၤကိးဃီဝဲကိးမၠီမလးက့ၤလၢ အဝဲကၠီဒုန့ၣ် ကြုးကွဲဖးသံၣ်က့ၤလီၤ ဒီးဆှီက့ၤဆူ ငဘံးမးက့ၤဆူ အဝဲဒၣ် လၢခဲအံၤ ယလံၤအဲၣ်စ့ဝါလဲၤလီၤအိၣ် အဝဲဒၣ်လၢဘံလၣ်မံၤစဲးယိၤ ကိးတူၢ်ကိးပနီၣ်က့ၤဆူဝဲဒီး က့ၤထီၣ်ကဒါဆူ အဝဲကၠီဒုန့ၣ် တုၤလၢ ကၢယၤကျိ ကၢၢ်ခိၣ် လၢကြုးတုၤက့ၤ က့ၤလီၤကဒါဆူကဲ က့ၤလီၤကဒါဆူဘၣ်န့ၣ် စံာ်ပျီတရၢန့ၣ် နမၤတဘၣ်ဘၣ်. တနံၣ်တနံၣ်ဘျီဒီး ကၠီဖၠူကၠီဖၠးက့ၤဆူတၢ်တပၣ်ပၣ်န့ၣ် ကီၢ်မးတလၢာ်. အဃိန့ၣ် အန့ၣ်ထံ သုးက့ဃုတဘ့ၣ်ဒံးလီၤ. လၢကစၢၢ်ကျါသဲးကျိးမီၢ်ကျိး နကနၣ်မုာ် ကဖုဘၣ်လီၤ တိၢ်ရ့ၣ်ကျိးမတၤကျိး လီၤလၢပၢၤလၢ်တကပၤန့ၣ် စံာ်ပျီ ပှၤမၤတဝဲပတး ပှၤမၤဘုလၢာ်စူၤလၢာ်ယီၤ အဃိန့ၣ် ပှၤပၢတၢ်မ့ၢ်သ့န့ၣ် နကီၢ်ဝဲမုာ်ဝဲ တပှၢ်ကတၢၢ်နတဲလီၤဝဲ အံၤတၢ် ကၠီညါလီၤသးမးတဘူၣ်ဘၣ်လၢ ယၤယကအိးထီၣ်ကီၢ်သူလ့ၤ ဒီးတုၤလၢပှၤအိးထီၣ်ဘျီဒီး ဒီးပကအိးထီၣ်က့ၤဒီးပှၤတဂၤဒီးမၤချ့ကၠိချ့ဒံးဒီး တၢ်ဂၤန့ၣ် တၢ်လီၤမဲာ်ဆှးနီၤ လီၤဟီၣ်ကၢ်မး. အဃိန့ၣ် ယအဲၣ်ဒိးတဲဘၣ် ပှၤသ့ၣ်တဖၣ်န့ၣ် လၢမၤနၢအုၣ်မၤနၢဖုး မၤဘံဘူမၤကၠီၤဃာ်တၢ်ကန့ၣ်လၢၤတဂ့ၤ. အဃိန့ၣ် ပက့ၤလူၤက့ၤတၢ်အခီၣ်ထံးလၢကီၢ်သူလ့ၤန့ၣ်ဒီး ပဆီလီၤကီၢ်သူလ့ၤလီၤ. တဂီၤညါမးန့ၣ် ယတဲတကိးတၢ်ဒီး ယသုးခိၣ်ကျၢၢ်ဒံးနီၤ, တဲတကိးလၢ ပကီၢ်သူလ့ၤမုၢ်တနံၤန့ၣ် ပကဘၣ်က့ၤ ဝဲကၠီဒုမး ခီပညီန့ၣ် KNLA KNU မးနီၤ, KNU ကညီဒီကလုာ်စၢဖှိၣ်ကရၢန့ၣ် ကဲဝဲပၣ်တံၣ်တဖု, ကဲဝဲပၣ်တံၣ်တဖုအဃိန့ၣ်ဝဲဒီး KTLA ကီၢ်သူလ့ၤပၣ်တံၣ်န့ၣ်တဖု, ပၣ်တံၣ်ခံဖုန့ၣ် ကဘၣ်အိၣ်တဃဲၤလိာ်သး ပၣ်တံၣ်ခံဖုန့ၣ်ဒီး မ့ၢ်တုၤလၢ election တၢ်ဃုထၢန့ၣ် ပှၤဝဲန့ၣ်န့ၣ် အဒိန့ၣ် ကီၢ်သူလ့ၤပၣ်တံၣ်ကနၢၤဧါ, KNU ပၣ်တံၣ်ကနၢၤဧါ, KNU ပၣ်တံၣ်မ့ၢ်နၢၤန့ၣ် အဝဲကဘၣ်က့ၤဆ့ၣ်နီၤအိၣ်ဖဲ ဘျီၣ်ဒိၣ်ပူၤ, ကီၢ်သူလ့ၤဘျီၣ်ဒိၣ်ပူၤန့ၣ် ကီၢ်သူလ့ၤပၣ်တံၣ်မ့ၢ်နၢၤဒီး ကဘၣ်က့ၤဆ့ၣ်နီၤအိၣ်ဝဲဒၣ်ဖဲကီၢ်သူလ့ၤဘျီၣ်ဒိၣ်ပူၤန့ၣ်, ဒ်သိးဒီးကီၢ်အမဲရကၤ Republican ဒီး Democratic န့ၣ် ပကဘၣ်မၤအီၤန့ၣ် အအံၤတမ့ၢ်ဒီး ဟးမၤလၤကပီၤကိးလိာ်သးလၢတၢခွံလွံၢ်ခွံ ဟးမၤလၤကပီၤလိာ်သး, ယီၤနံၤဒီးနမ့ၢ်မၤလၤကပီၤ မၤလၤကပီၤလၢယၤယဲၢ်သး, ယမါမးတအါဒ်သိးယီၤနံၤဘၣ်. ဒီးပဝဲရဲၣ်အံၤ ကဲဒ်ပဒုးဘၣ်တၢ်တၢ်ယံၤမ့ၢ် ကဲမ့ၢ် ခါလၢၤဘၣ်န့ၣ် ပမ့ၢ်ကဲဘၣ် ခိၣ်နၢ်လၢအဒိၣ်ထီမ့ၢ်အိၣ်ဒီးမူဒီးဒါ ကၢ်သိးဒီးနပှၤကျါန့ၣ် မဘၣ်က့ၤဝဲဆူလီၤနၤ, ပလီၤစါလဲၤဘူၣ်ဝဲက့ၤ, ဝဲဒၣ်မဲာ်ညါဘီၣ်ခါတၢ်ပှၤကညီတကုာ်ကျီက့ၤဒီး, အအံၤနဆိကမိၣ်ပှၤမၤလၤကပီၤဒီး မ့ၢ်နဆိကမိၣ်ကလဲၤမၤန့ၣ် အံၤစ့ထံၣ်ဧါ မ့ၢ်ဝဲဆူလဲၣ်, တုၤလၢပှၤမၤလၤကပီၤဝံၤ ကတီၤထီၣ်သုးလၢကလဲၤထီၣ်ခး KTLA, ကလဲၤထီၣ်ခး KTLA ဒီးနၢ်ဟူဒီးတၢ်ကစီၣ်လၢ ပှၤကနုာ်ဒီး အဝဲရၤမတံဘျီ ကတဲာ်ကတီၤသးဒီး မီၤဆ့ၣ်သူဒီး သုးက့နွံတရၢန့ၣ် ကတဲာ်ကတီၤသးလီၤဆီလိာ်သးလၢ ခရံာ်ဝ့ကျဲမုၢ်လၢဝဲကၠီဒုန့ၣ် ကတၢၢ်ကတၢၢ်, သုဆိကမိၣ်ပှၤတတဲာ်ဖုကၠီၤ, သုတၢ်န့ၣ်ဒုး သုကျဲန့ၣ် တၢ်ကမၣ်ကၢၢ်တလၢာ်ဒီး မီၤဒံၣ်သ့ၣ်, သုပှၢ်တဃဲၤဒီးတၢ်တဲတၢ်မၤကလုၢ်တထီၣ်လၢၤဒီး နမၤကၢ်န့ၣ်တဂ့ၤသၢ ဖါတံၢ်ကၠီနံၤ, ဘၣ်ကိးနၤလၢဖါတံၢ်လီၤမး ခီပညီဒုး, ဒီးလၢကၠီဒုး တလိၤတဝၢ်လၢၤက့ဘၣ် တၢ်ကွၢ်လီၤသးဒီးယၤနံၣ်တဆံညါဒီး ယဒွးက့ၤနနံၣ်နလါ, အဃိန့ၣ် မၤယလဲၣ်, မၤမ့ၢ်ထံဆးယဲၢ်သၢ, မၤယဲအံၤဒီး ဒီပုၢ်ဒီဝဲၢ်ဒီး ပကွၢ်ဆိကမိၣ်လိာ်သးလၢ နီၢ်ကီၢ်ဒီး နဲနာ်က့ဒီး နလိၤလၢပဝဲၢ် တဂၤခံဂၤယဲၢ်ကီးလီၤဒီး, အဃိန့ၣ် ယအဲၣ်ဒိးလၢ ဘှီဘၣ်ဃးလိာ်မၤသကိးမး, နမၤနဆှၢတၢ်ကလုၢ်အီၤဒီး နဆှၢလၢ တဘၣ်တဲဆါလိာ်သးလၢၤဘၣ် လၢခံက့ၤန့ၣ် ကဲ ပှၤတပူၤဃီဝဲ ပတလဲၤတပူၤဃီနၤဘၣ်တၢ်ယၤန့ၣ်, နမၤသကိးတၢ်နမီၤဆ့ၣ်သူ နကဲထီၣ်မ့ၢ်အီၤလဲၣ်, အကုၢ်လၢထးပသ့ၣ်ညါနၤတကဲလၢၤယၤဒီး, ကလဲၤ မၤသကိးတၢ်နၤဒုး အဝဲန့ၣ် နဘၣ်ကီၢ်ကုလၢဖုကစၢၢ်ကမၤဘူးနၤတဂ့ၤ, ဖုကစၢၢ်ပျံၤနၤ, ဖုကစၢၢ်ဆှဲးနၤ အတၢၣ်တကယၤ, အအံၤဒီးယနၢ်ဟူဒီး လၢယလံၤအဲၣ်စ့ဝါတပျုာ်ဒီး အသုးခိၣ်နီၢ်တယၢ်လီၤ, သရၣ်ဟီၣ်မဲာ်ကဖၢဒီး ပှၤဖိသၣ်တဲယၤ, မ့ၢ်ပှၤဖိသၣ်တဲနံၤယၤဂီၢ်ဒီး ယသ့ၣ်ညါယၤ ဖုကၠီနံၤဟီၣ်မဲာ်ကဖၢဒီးဖုတဂၤတဲဝဲ, ကဖၢဒၣ်ဝဲတၢ်, တၢ်ဟးဂီၤသံ နပ့ၤခး ယလံၤအဲၣ်စ့ဝါန့ၣ် ယကျိရှူဖဲန့ၣ် ထ့ယကစၢ်ကျိ ယသုးရ့ၣ်ကျိန့ၣ် ရှူဖဲန့ၣ်လွံၢ်ခိၣ်ညါ, ယပှၤသံဝဲဖဲန့ၣ်ဒီး ပှၤတ့ကျိကစၢ်တဂၤဒံး, ယသးပှံၢ်ထီၣ်နၤထဲလဲၣ် နမ့ၢ်နသ့ၣ်ညါလီၤသးယၤ, မၤမ့ၢ်ထံဆး, တၢ်ဒိးန့ၣ်ဘီလီၤ, တၢ်လၣ်န့ၣ်ပှၢ်လၢသုဂီၢ် အဃိန့ၣ် ဘျဲၣ်ပူၤဘီကၠီၣ်တဲဝဲဒ်လဲၣ်, မုၢ်တနံၤဒုးကအ့ၣ်လီၤဘၣ်တဒံကိးဂၤဒဲးဧါသၢ KTLA ရၢန့ၣ်, ကိၢ်တဂ့ၤလၢပကအ့ၣ်လီၤဘၣ်ပတဒံန့ၣ်, ကိၢ်လီၤလၢသုသးန့ၣ်, မုၢ်တနံၤဒုးသုကအ့ၣ်လီၤဘၣ်သုတဒံကိးဂၤဒဲး, သုထံၣ်လီၤ. သုဂဲၤဖုကစၢၢ်မ့ၢ်ဘၣ်ဘၣ်တဘၣ်ဘၣ် ဆူမဲာ်ညါသၢနံၣ်သုကီၢ်ယိၤကီၢ်ပူၤသုအိၣ်တဘူၣ်ဘၣ်, သုခီတဘူၣ်ဘၣ်, ပကမၤန့ၢ်သုပျးလီၤ. ဘၣ်ဃးလၢပှၤမၤအီၣ်တၢ်ဒီးမ့ၢ်အီၤလဲၣ်န့ၣ်, ယကစၢၢ်ကိၢ်လိၣ်ပျးသု, သုထံၣ်လီၤ. ပတဲယၤန့ၣ် ပမၤယၤန့ၣ်လီၤ. ပဝဲရၢအံၤ ပတၢ်ကူၣ်ဘၣ်ကူၣ်သ့တအိၣ်ဘၣ်, တၢ်ကူၣ်ဘၣ်ကူၣ်သ့ဟဲလၢမူခိၣ်, ဟဲလၢကစၢ်ယွၤလီၤ. အဃိန့ၣ် ယတဲဒၣ်ပှၤမ့ၢ်အဲၣ်ဒိးထီဒါထီဒါ ယတခဲဘၣ်, တခဲပှၤနီတဂၤဘၣ်. တၢ်တဲအိၣ်ယတဲလီၤ, တၢ်မၤအိၣ်ယမၤလီၤ. နာ်က့မ့ၢ်လိၤဘၣ်တီၤဒုး, မ့ၢ်တုၤလၢလိၤတီၤတလိၣ်ဘါလီၤယၤ, ဘါလီၤယၤန့ၣ်တန့ၢ်လၢၤဘၣ်. အဝဲန့ၣ်ယကတဲသုရှဲရှဲလီၤ. အဃိန့ၣ်ဖဲ တလိၤသုတီၤဘၣ်ခါဒီး မၤတုၤလၢအလိၤသုတီၤတဂ့ၤက့ အအံၤ သုမၤယါန့ၣ် တကျိးဘၣ် မ့ၢ်ခီပညီယအဲၣ်ဒိးတဲ ပဝဲဒၣ်အံၤ ပဒါလီၤ ကီၢ်သူလ့ၤသုးမုၢ်ဒိၣ်အံၤ တမ့ၢ်ပအဲၣ်ဒိးကဲခိၣ်ကဲနၢ်တမ့ၢ်ဘၣ်. သုးခိၣ်ကျၢၢ်နၢၤဒါဒံးဧါ ပတဲသကိးလီၤသးတၢ်တဂီၤညါအံၤ, ပဒါလီၤကျဲတုၤလၢ ပှၤလဲၤသ့လဲၤဘၣ်ဘျီ ပဝဲဒၣ်ပကအိၣ်ပတုာ်က့ၤပတၢ်မၤဒီး ပကအိၣ်မုာ်အိၣ်ခုၣ်က့ၤလီၤ. ပမံမံနီၤတတဲာ်ဘၣ်ခီၣ်လၢယပူၤထဲထဲထဲ လၢစ့ၢ်န့ၣ် ဝံၤလီၤ. ကန့ၣ်ယၤ တၢ်ဒုးတၢ်ယၤမ့ၢ်တအိၣ်ဒီး ပပှၤကလုာ်လၢၤဘၣ်န့ၣ်ဝံၤလီၤ. ဝဲန့ၣ်ပလိၣ်ဘၣ်တၢ်ဝဲန့ၣ်, ပတလိၣ်ဘၣ်လၢဒုးတၢ်ထူးထူးထးထး, မၤအီၣ်ဆၣ်လၢန့ၣ်တကီလၢအံၤတကီလၢန့ၣ်, တကီလၢအံၤတကီ, လဲၤမၤလၢမ့ၢ်အီၤလဲၤအိၣ်တကီ, လဲၤမၤလၢယအိၣ်တကီ, လဲၤမၤလၢ အဝဲ ပကတဲယၤလဲၣ်, လၢတရူးအိၣ်တကီ တမၤဘၣ်ဝဲတၢ်တရၢန့ၣ်, အဃိန့ၣ် တၢ်တရၢန့ၣ် နမၤဘျုးတအိၣ်ဘၣ်. အဃိန့ၣ် ခါဆူညါန့ၣ် ပှၤသးပှၢ်တၢ်စံၣ်စိၤတဲစိၤန့ၣ် ယကတဲပၠးက့ၤသု တရုတ်ကဖိရှမ်းကအံၤ မြန်မာဗမာအနောက်မှာ ကရင်အော် ဗမာလဲ စမ်းမြစ်ရှိပြဲ ဗမာတောင်ရိုးလျှောက် ကရင်မြစ်ရေသောက် အခဲသုထံၣ်ဘၣ်လံဧါ, တရူးဖံးကီၢ်ပယီၤအံၤ မၤသးဒ်လဲၣ် သုကွၢ်, တြီလီၤခးဆံနိး, တြီလီၤဃဲသဲယိာ်, တြီလီၤ မူးယစ်ဆေးဝါး ယိာ်မတၤ, မူးယစ်ဆေးဝါး gang မတၤ, မၤသးဒ်လဲၣ်သုထံၣ်ဧါ. ယိၤနာ်က့ဂ့ၤလီၤသုသးသုထံၣ်ဧါ. ခဲအံၤ အဲၣ်စ့ဝါလဲၤမၤန့ၢ် အဝဲဒၣ်ကီၢ်သူကီၢ်ပနီၣ် ဘံလၣ်မံၤစဲးယိာ်န့ၣ်သုထံၣ်ဧါ. တရူးစီၤပၤတၢ်နီၢ်ဆိတၢ်ဝဲန့ၣ်, အဃိန့ၣ် လ့ၤတက့ၤပတမၤဟးဂီၤဘၣ်. ကဲပတၢ်လံ, နက့ၢ်ပှၤခိသွဲဧါ, နကမၤအီၣ်ဧါ. ပယီၤထိန်းန့ၢ်အီၤတန့ၢ်လၢၤ မ့ၢ်မၤအီၣ် ဟ့ၣ်ပှၤခိသွဲ, ဝံၤလီၤ, ရှဲလီၤ, ခုၣ်ယၤ. အဃိန့ၣ် ယဖးဘၣ်လၢလံာ်အိၣ်တဘ့ၣ်, ယထံၣ်လၢပှၤထုးထီၣ်လံာ်အိၣ်တဘ့ၣ်, အဲၣ်စ့ဝါဒီးအပှၤလဲၤလီၤဆူတၢ်ဖီလာ်တီၤ, ပယီၤလူၤခးအဝဲဟးက့ၤထီၣ်, ပယီၤလူၤခးလၢကဘီယူၤအဝဲသ့ၣ်ဟးက့ၤထီၣ်အိၣ်ဖဲ company န့ၣ် ပယီၤက့ၤကဒါလီၢ်ခံ, ပယီၤက့ၤခိၣ်ခံတမၤပူၤဝဲဘၣ်. အဃိန့ၣ်ကဲထီၣ်ဝဲဒၣ်ယလံၤအဲၣ်စ့ဝါစခါဘၣ်ဒိၣ်တဖျၢၣ်ဒီး company ကါတရၢန့ၣ်, ကါတရၢန့ၣ် ထံၣ်အဘ့တဘ့န့ၣ် ယကတဲသု America dollar နကဘၣ်ပှ့ၤလၢအကလီၢ်, အကလးနပှ့ၤတန့ၢ်ဘၣ်, တဲသု, အဘ့တဘ့လီၤန့ၣ်, တမ့ၢ်တၢ်ကဘုးလုာ်ဘၣ်. ကါဘ့ရဲဃူဆီချၢ, တီၢ်လ့ကိၣ်လိၣ် တီၢ်လ့ကိၣ်လိၣ်န့ၣ် အဒါလၢအဆံယဲၢ်ဘျီ, အဃိန့ၣ် အဃိန့ၣ် ပတၢ်အံၤန့ၣ် ကညီမိၢ်ဖိန့ၣ် ကဒိၣ်စိတမ့ၢ်ဘၣ်, ကညီမိၢ်ဖိဒိၣ်စိလၢယွၤအစိကမီၤလံန့ၣ် ပဘၣ်သ့ၣ်ညါလီၤပသး, အဃိန့ၣ် ပာ်ဃူပာ်ဖိးထီၣ်လၢက့ၤသး, ထိၣ်ထဲသိးတုၤသိးလီၤက့ၤသး, ဝံၤဒီးဟီၣ်ကဝီၤန့ၣ် ဟ့ၣ်နီၤလီၤသး, ပကဘၣ်ယီၢ်လဲၢ်ထီၣ်ပဟီၣ်ကဝီၤန့ၣ် လိၣ်သုးဒီဒူၣ် လိၣ်တၢ်လီၢ်ဒီဒူၣ်, အအံၤတမ့ၢ်ဒီး မ့ၢ်နဟီၣ်ကဝီၤ ယဟီၣ်ကဝီၤ, အဲၣ်စ့ဝါတဂၤန့ၣ် သုးက့ဃုန့ၣ် ပှၤခးတဘူၣ်ဘၣ်, ပှၤခးမ့ၢ်ဘူၣ်ပှၤခးအီၤလီၤထးလံ, သုပူၣ်လီၤသုသးန့ၣ်, အဃိန့ၣ် သ့ၣ်ညါတကဲလၢၤဘၣ်. ပပှၤအိၣ်တၢ်ခီလၢသုသိးသုကျါန့ၣ်, သု information န့ၣ် ပသ့ၣ်ညါတၢ်ခီ, သုတလိၣ်ကူၣ်တၢ်အၢဘၣ်, သုကူၣ်တန့ၢ်ဘၣ်. ဝဲပတဲလိၤလိၤလီၤ. ပကျိမ့ၢ်အိၣ်ခိၣ်တကလး ပပှၤအိၣ်ခိၣ်တကလး, ပကျိအိၣ်ခိၣ်တကလီၢ် ပပှၤအိၣ်တကလီၢ်, တလိၣ်ပခွဲးသုးဘၣ်. တဂၤမးပတခွဲးဘၣ်. အခဲအံၤနုာ်လီၤသုးဒၢအဘံၣ်စံၣ်ဆီဃၣ်ဒံး, အဃိန့ၣ် တၢ်တခါအံၤန့ၣ် ပကဘၣ်က့ၤဆဲးက့ၤ ဖိသၣ်လၢသးနံၣ်တပှဲၤဘၣ်ဒီး ပကဘၣ်ဆှၢက့ၤလၢကၠိ, တၢ်ရၢန့ၣ် အိၣ်လၢယခိၣ်နူာ်ပူၤခဲလၢာ်လံ. သုးက့လွံၢ်န့ၣ် အိၣ်တဘျုးဂၤသးနံၣ်တပှဲၤဘၣ်. အဃိန့ၣ် ယအဲၣ်ဒိးတဲဒ်အံၤ, တၢ်အံၤ ယတဲဒၣ်မ့ၢ်ဝးလံယၤနီၤ, တၢ်တဲတရၢအံၤ သုဆိကမိၣ်မ့ၢ်ယကစၢ် မိၣ်သးတဲဧါ, ယတမိၣ်သးတဲဘၣ်. တၢ်ထံတၢ်တီပကစၢ်လၢမူခိၣ်န့ၣ် မ်ယတဲ ယတဲတဘၣ်ခဲလၢာ်ဘၣ်, ယမၤတဘၣ်ယဲဘၣ်. ပကစၢ်မၢယၤအဃိဒီး ယတဲပျးသုလီၤ. အဃိန့ၣ် မ့မ့ၢ်ပှၤမၤဆၢအီၣ်ကီၢ်ပူၤဒီး မ့ၢ်အီၤလဲၤတရၢဒုး တယီၤညါဒုးကဂဲၤပှၤဒံး, ကဂဲၤပှၤဒံး. နာ်က့န့ၣ် ဂဲၤဝဲတန့ၢ်လၢၤဘၣ် တုၤလၢတၢ်ယူၤလီၤဒုးဘီးက့လီၤ. ဒီးကဂဲၤဒၣ်ဝဲ, ဝဲပတဲလံဒီး ခးဝါတဂ့ၤ သုမ့ၢ်ခးဝါဒုး သုဒ့ခးဝါပပှၤဒ့အါထီၣ်လီၤ. သုပှၤကဲထီၣ်ပပှၤလီၤ. အဃိန့ၣ် KNU န့ၣ် KNU KNLA ရၢ ယသ့ၣ်ညါအတၢ်အိၣ်သးတကဲဘၣ် ဖိသ့ၣ်လံၤသ့ၣ်နီၤ. အပှၤတနီၤန့ၣ်ထွဲဆူယိၤကီၢ်န့ၣ် ဒီဒူၣ်ဒီထၢ. အဃိန့ၣ် ဖိဒံဖိသၣ်ရၢ စံၣ်ဖျိးနကွၢ် ယဖိဒိၣ်ယဆှၢလီၤလၢ ကရူၢ်သူကီၢ်ဆၣ် ယမၢလဲၤလီၤမၤပၢၤကီၢ်တၢ်မၤရၤန့ၣ် ပှၤဟ့ၣ်လီၤလၢပၢၤကီၢ်ခိၣ်ခံ အဒၣ်ပှၤဖိဂၤ 10 ဘျဲၣ်ဘျဲၣ် 20 တုၤလၢ အကစၢ်ဖျိးထီၣ်လၢယိၤကီၢ်ဘျီ အပှၤဖိရၢနဖျိးယဖျိး နဖျိးယဖျိးလၢာ်လံမး. အဃိန့ၣ် မၤမ့ၢ်ကွၢ် အဃိန့ၣ် ပသ့ၣ်ညါသုတၢ်အိၣ်သးတကဲဘၣ်. ပတအဲၣ်ဒိးမၤအၢလိာ်သးဘၣ်. ပတအဲၣ်ဒိးဃုဒ့ၣ်ဃုကမၣ်လိာ်သးယဲဘၣ်. သနာ်က့န့ၣ် ဃုဒ့ၣ်ဃုကမၣ်ပှၤတဂ့ၤ. သုတၢ်ကူၣ်အၢကူၣ်သီန့ၣ်အိၣ်ပတီၢ်ထဲလဲၣ်ထဲလဲၣ်န့ၣ် တၢ်ပသ့ၣ်ညါတကဲဘၣ်. OK လီၤနီၤ, ပှၤယတဲဒၣ်ဒ်လဲၣ်ယံာ်လံအဃိန့ၣ် ယကပတုာ်ထဲလီၤနၤ, ယတၢ်ဘၣ်ဂီၢ်ဂ့ၤတဘၣ်ဂီၢ်ဂ့ၤဒုး ယတဲဒၣ်ဃါလဲၣ်, ခွံခွးအီၤရံးယါခီဒုး ဘၣ်ဒီးတဘၣ်ဂီၢ်ခဲလၢာ်ဘၣ်. နာ်က့ဒီး ခဲအံၤဒီးသုနၢ်ကပၢၢ်ထီၣ်ဖးဒိၣ်လံမးနီၤ, ကရှဲပၠးသုတဘျီစဲးဘျီစဲးဒီး သုကနၢ်ပၢၢ်ဝဲဒီး ကၢ်လီၤ, အိၣ်ဆူၣ်အိၣ်ချ့, တၢ်တံၤတၢ်တီ, ဆိၣ်ဂ့ၤသုကိးဂၤဒဲး.